ဒီပုၢ်ဝဲၢ်ကညီဖိကိးဒံကိးဂၤဒဲး, တနံၤကဒီး 6 သီ အဝဲဒၣ် January ဒီးစံးဘျုးစံးဖှိၣ် ဒီပုၢ်ဝဲၢ်ကိးဂၤဒဲးလၢပိာ်ထံပိာ်ထွဲယၤ လၢဟ့ၣ်ဂံၢ်ဘါယၤလၢတၢ်ကစီၣ်ဒီးတၢ်ပဲာ်ထံနီၤဖး, ဘၣ်တမုာ်ကဒီးက့ၤကဒီးလၢလီၢ်တကျံၤဒံး, ဒီပုၢ်ဝဲၢ်သ့ၣ်ဧၢ, အလုၢ်ဘၣ်ထံလၢတၢ်ချံၣ်တဟါဒီး ယဟးဒိးဒီးစဲးကဲးဒီး အဝဲက့ၤကဒါလၢလီၢ်တံၢ်ဘံဆွံနၤဒ့ပူၤ တၢ်ဂၢၢ်ထီၣ်က့ၤလၢနံၣ်ထီၣ်သီလါခဲကီၢ်တလါအဂၢၢ်တလီၤမၢ်ဒံးဘၣ်, အတနံၣ်ညါတၢ်ဂၢၢ်ထၢ, ဒီးယအိၣ်ဒီးတၢ်ကစီၣ် ကတဲမး update တခါကဒီး လၢဘၣ်ဃးလၢ 2025 ထံရူၢ်ကီၢ်သဲး, 2025 ကီၢ်ကၠီၣ်တဲၣ်ထံရူၢ်ကီၢ်သဲးအတၢ်ကစီၣ်ဒီးတၢ်ပဲာ်ထံနီၤဖး, ပှၤလၢကွၢ်ထံရူၢ်ကီၢ်သဲးမုာ်ဒီး ဘၣ်စံးဘျုးအီၤက့နီၤ, ဒီးပှၤလၢကွၢ်တမုာ်ဘၣ်ဘၣ်ဃ့ဝံသးစူၤလီၤ. တၢ်လၢယၤတဂၤအံၤ ယမ့ၢ်ထံၣ်တၢ်ကစီၣ်လီၤဆီဒီးတၢ်အိၣ်သးလီၤဆီန့ၣ် ယအဲၣ်ဒိးဟဲတဲလီၤဘၣ်ဃး လီၤဆီလၢထံရူၢ်ကီၢ်သဲးတခါအံၤလီၤနီၤ. တၢ်ကစီၣ်န့ၣ် ကွဲးလီၤဝဲဒၣ်ခံခါနၤလၢ မတံၤဆိ TV က့ၤ ဒီးလၢ သုးထံဆါ live ခံခါနီၤ. အဃိသတးန့ၣ် အခိၣ်တီန့ၣ် ယကတဲညီဒ်သိးအဝဲဒၣ်အတၢ်ကွဲး ဘၣ်ဆၣ်သနာ်က့လၢ အဂ့ၢ်အကျိၤဒုးကအိၣ်ဒီးတၢ်ပဲာ်ထံနီၤဖး ဆံးကွၢ်ဆံးကဲ, အါတက့ၢ်လၢယကဟံးန့ၢ်လၢအဝဲသ့ၣ်အတၢ်ကစီၣ်သန့ ဖးဒိၣ်အတၢ်ပာ်ဖျါနီၤ. အခိၣ်တီန့ၣ် ကွဲးလီၤဝဲဒၣ်ကလီၤဝါကျိာ်နၤနီၤ, The man behind the scene တဲဝဲဒၣ်နီၤ, The man behind the scene, the scene နီၢ်ကီၢ်ကၠါန့ၣ် မ့မ့ၢ်တၢ်တခါ မ့ၢ်ကွဲးဝဲဒၣ်လၢ three man သ့ၣ်တကမၣ်ဘၣ်နီၤ. ပာ်ဖျါထီၣ်ဝဲဒၣ်ပှၤပိာ်ခွါ ပှၤသၢဂၤလၢအအိၣ်လၢတၢ်လီၢ်ခံ, ပှၤသၢဂၤလၢအအိၣ်လၢကီၢ်ကၠီၣ်တဲၣ်အထံရူၢ်ကီၢ်သဲးအလီၢ်ခံ လၢအတမူဒါအလီၢ်လၤတအိၣ်တၢ်နီတမံၤဘၣ်. ဘၣ်ဆၣ်သနာ်က့ မ့ၢ်ပှၤလၢအ control ဒီးဖီၣ်နဲၣ်ကျဲ ရဲၣ်လီၤကျဲၤလီၤဝဲဒၣ် အ vision အ mission အတၢ်တိာ်ကျဲၤအတၢ်မံမီၢ်ခဲလၢာ်ခဲဆ့ လၢ ပှၤသၢဖုဘၣ်ဃးလၢထံရူၢ်ကီၢ်သဲး လၢကီၢ်ကၠီၣ်တဲၣ်အပူၤနီၤ. အဃိသတးန့ၣ် ပကတဲမး တၢ်အလွဲၢ်သၢလွဲၢ်, တၢတလွဲၢ်န့ၣ်မ့ၢ်တၢ်အလွဲၢ်ဂီၤ, အဝဲဒၣ်န့ၣ် ဖုၣ်ထါ, ခံလွဲၢ်တလွဲၢ်န့ၣ် မ့ၢ်တၢ်အလွဲၢ်လါလုာ်, ကၠီၣ်တဲၣ်ကိးဝဲ สีน้ำเงิน, အဝဲဒၣ်န့ၣ်မ့ၢ် ภูมิใจไทย အဖးနီၤ. သၢလွဲၢ်တလွဲၢ်န့ၣ် မ့ၢ်ဝဲဒၣ် orange အလီၢ်အဘီမး ဒ်သိး ส้มซ่า န့ၣ်နီၤ, สีส้ม, အဝဲန့ၣ်ပှၤလၢအအိၣ်တၢ်လီၢ်ခံန့ၣ် မ့ၢ်ဝဲဒၣ် ธนาธร จงรุ่งเรืองกิจ နီၤ, တမ့ၢ်ဖံထါဘၣ်. ธนาธร ရဲၣ်ကျဲၤခဲလၢာ်ခဲဆ့ သူၣ်ထီၣ်က့ၤဝဲစၢၤသွဲၣ်သီ လၢခါအံၤန့ၣ်မ့ၢ်ဝဲဒၣ် People's အဖးန့ၣ်လီၤ. ဒီးပှၤလၢအလွဲၢ်လါလုာ်ဒိၣ်န့ၣ်ကိးလၢ เนวิน နီၤ, ပှၤလၢအဂဲၤလိာ်ကွဲခါအံၤ ကဲ พระเอก နီၤ, ကဲစးလဲၤခွါန့ၣ် မ့ၢ်ဝဲဒၣ် อนุทิน အဝဲမ့ၢ်ဝဲပဒိၣ်ဖးဒိၣ်လၢပၢပြးတကပၤ, မ့မ့ၢ်လၢလွဲၢ်ဂီၤန့ၣ် ဖါတံၢ် ทักษิณ နီၤ, အဝဲဒၣ်န့ၣ်လၢ เพื่อไทย တကပၤ, တၢ်ပြၢလိာ်သး တၢ်လၢပဘၣ်နၢ်ပၢၢ်ဆိန့ၣ် မ့ၢ်ဝဲဒၣ်ဘၣ်ဃးလၢအလွဲၢ်ဂီၤဒီးအလွဲၢ်လါလုာ်တခါအံၤန့ၣ် မ့ၢ်ဝဲဒၣ်ပှၤဖီၣ်လီၤစုဒီးကဲထီၣ်ဝဲ form ထီၣ်ဝဲပဒိၣ်လၢခဲအံၤ ပကိးမးလၢ ပဒိၣ်လၢပၢထံအီၣ်ကီၢ်ခါအံၤ, ဘၣ်ဆၣ်သနာ်က့ တၢ်လွဲၢ်ခံလွဲၢ်အံၤန့ၣ် တဘၣ်လိာ်သးပသံးဘၣ်နီၤ, လီၤဘၣ်တဲာ်ည့တဲာ်ည့ လီၤဘၣ်မၤနၢၤအီၣ်ဃီလိာ်သးအဝဲမးလီၤ. အဝဲသ့ၣ်ဒိးတကဲးလိာ်သး ဘၣ်ဃးလၢ အလွဲၢ်လါလုာ်ဒီးအဂီၤ, အလွဲၢ်လါလုာ်န့ၣ် အဝဲဒိးတကဲးတၢ်ဒီးအလွဲၢ်ဂီၤတကးဒံးဘၣ်, အဝဲ လဲၤပတုာ်ကွံာ်ဝဲဒၣ်အလွဲၢ်ဘီ, orange အတၢ်ဖံးတၢ်မၤတၢ်ရဲၣ်တၢ်ကျဲၤသ့ၣ်တဖၣ်, ပတဲကူၣ်ကၢ်လီၤသ့ၣ်လၢအကျဲမဲာ်ညါမးမးလီၤ. အဃိသတး တၢ်ကစီၣ်သန့လၢ မတံၤဆိ online န့ၣ် ယုၢ်န့ၢ်အမံၤလၢပှၤလၢအမၤတံာ်တာ်တၢ်, ပှၤလၢအအိၣ်တြီပှၤကျဲ, အဝဲဒၣ်န့ၣ် မူအဒါတၢ်ဖံးတၢ်မၤအိၣ်ဝဲတုၤလၢ ဘျီၣ်ဒိၣ်ကရူၢ်ဝါလၢတၢ်ဖီလာ်ဒီး လၢဘျီၣ်ဒိၣ်ကရူၢ်ထီခဲလၢာ်ခဲဆ့ ပှၤလၢအအိၣ်လၢတၢ်လီၢ်ခံန့ၣ် အမံၤဝဲဒၣ်လၢ နေဝင် ชิดชอบ တၢ်လၢပသ့ၣ်ညါဝဲမ့ၢ်ဝဲဒၣ်ပီးလိထူလၢအမံၤဒိၣ် အကစၢ်တဂၤမး အသရၣ်ဖးဒိၣ်တဂၤ ပကိးလၢ Buriram United နကွၢ်ပှၤထူပီးလိလၢအဖှဲးအကျါလၢ Buriram အကျါန့ၣ်မး United အကျါန့ၣ် နကထံၣ် ယိၤဒီး ကီၤလၤဝါကီၤလၤသူပှဲၤသီလီၤ. အဝဲသ့ၣ်ပှ့ၤဝဲပှၤထူပီးလိမံၤဒိၣ်လၢကီၢ်ချၢသ့ၣ်တဖၣ် ဒ်သိးလၢကဒုးလဲၤထီၣ်လဲၤထီဝဲဒၣ်ပှၤကီၢ်ကၠီၣ်တဲၣ်ဖိစ့ၢ်ကီးဒီး တၢ်မၤလၢအမ့ၢ်ဝဲဒၣ်စံးဝဲယဲတကွဲး ဒ်သိးလၢအလဲၤဝဲဒၣ်ကန့ၢ် ကထိၣ်သတြီၤထီၣ်သး အဝဲနီၣ်ဂံၢ်တၢကတၢၢ်လၢကီၢ်ကၠီၣ်တဲၣ်န့ၣ် မ့ၢ်ဝဲ Buriram United အသရၣ်ဖးဒိၣ်န့ၣ်မ့ၢ်ဝဲ နေဝင် ဒီးအဝဲရဲၣ်ကျဲၤတၢ်ဘၣ်ဃးလၢထံရူၢ်ကီၢ်သဲးတကပၤခဲလၢာ်ခဲဆ့ ဒီးမၢဝဲဒၣ်အပှၤ ภูมิใจไทย အ member ဖိသ့ၣ်တဖၣ်န့ၣ် ကဲခိၣ်ကဲနၢ် အဝဲဆီထီၣ်ဝဲခဲလၢာ်ခဲဆ့ ဘၣ်မတၤဒ်လဲၣ် သ့ၣ်ညါပာ်ဝဲခါဆူညါ မ့ၢ်ပျၢ်လီၤဝဲဒၣ်တၢ်စိတၢ်ကမီၤလၢတၢ်လွဲၢ်ဂီၤအစုပူၤခဲလၢာ်ခဲဆ့န့ၣ် အဝဲအစံးဝဲယဲသ့ၣ်တဖၣ်န့ၣ် ကဘၣ်ထံးဘၣ်ဒိဝဲသ့နီၤ. OK ဧါနီၤ ပကတဲဘၣ်ဃးလၢပှၤသၢဂၤလၢအအိၣ်လၢ ကလၤကၢ်လီၢ်ခံ အအိၣ်လၢ back ကဲ back လၢတပာ်ဖျါသး background လီၢ်ခံနီၢ်ဆီဒံးနီၤ ဘၣ်ဆၣ်သနာ်က့ အတၢ်ဆိကမိၣ် အ vision အ mission ဒီးအတၢ်ရဲၣ်တၢ်ကျဲၤသ့ၣ်တဖၣ် ပှၤဟံးအတၢ် အဖးဟံးအတၢ်ဒီးဒိကနၣ်အီၤခဲလၢာ်ခဲဆ့နီၤ ပကတဲမးလၢမ့ၢ်ထိၣ်သတြီၤဒီး ဝဲတၢ်ပၢတၢ်ပြးဒီး လၢတရူး အတၢ်ပၢတၢ်ပြးလၢခံလၢပျၢၤ ပကကိးမးလၢ စၣ်ကိး Three Kingdom ဒ်န့ၣ်နီၤ အဝဲဒၣ်န့ၣ် ဖျါမးဒ်န့ၣ် သနာ်က့သ့ၣ်ဂ့ၤ လၢပှၤသၢဖုပှၤသၢလွဲအတၢ်ဟူးတၢ်ဂဲၤအကျါန့ၣ် ပှၤသၢဖုပှၤသၢလွဲအတၢ်ဟူးတၢ်ဂဲၤအကျါန့ၣ် သုးမုၢ်ဒိၣ်စ့ၢ်ကီး ပာ်ဒံး တပာ်လီၤကွံာ်အစုကဝဲၤဘၣ်. ပကတဲမး คสช. คสช. စံးတၢ်န့ၣ် မ့ၢ်သုးတဖုလၢအဝဲသ့ၣ် အယုၢ်ဝဲအမံၤလၢ คสช. န့ၣ် คณะรักษาความสงบเรียบร้อย လၢကီၢ်ကၠီၣ်တဲၣ်အပူၤနီၤ. OK တၢ်လၢ คสช. န့ၣ် ဟဲဖုလဲၣ်နီၤ မ့ၢ်ဝဲဒၣ် သုးမုၢ်ဒိၣ်အခၢၣ်စး သုးမုၢ်ဒိၣ်ခၢၣ်စး ဒီး အါထီၣ်တဖုနာ်က့တပာ်ဖျါသးဘၣ်. အဝဲသ့ၣ်န့ၣ် ကွၢ်ဝဲတၢ်မ့ၢ်တဘၣ်တပိၤဘၣ်, ဒီးမ့ၢ်တလၢဘၢပျ့ၤ မ့ၢ်ဟးဂီၤထံကီၢ်အတၢ်ဘျုးတၢ်ဖှိၣ်အါတလၢဒီး အမ့ၢ်န့ၢ်ဝဲအခွဲးစ့ၢ်ကီးဒီးပှၤမၤနးအီၤမ့ၢ်နးစ့ၢ်ကီးန့ၣ် အဝဲကညီၤထီၣ်ဒ်သိးခ့ယုၢ်အသိးက့ၤအီၤ, တုၤလၢကညီၤထီၣ်ဘျီဒီး တၢ်ဘၣ်ယူးယီၣ်ပာ်ကဲအီၤစ့ၢ်ကီး, နီၤဝဲမ့ၢ်ဝဲတၢ်ပၢတၢ်ပြး လၢအကဲထီၣ်သးလၢကီၢ်ကၠီၣ်တဲၣ်ပူၤသၢပှၤလွဲၢ်သၢဒူၣ် လွံၢ်ဒူၣ်တဒူၣ်န့ၣ် တၢ်စိတၢ်ကမီၤလၢအမ့ၢ်တၢ်ပၢ တၢ်ကဟုကယာ်ထံကီၢ်လၢပကိးလၢသုးမုၢ်ဒိၣ်, အဃိသတးန့ၣ် တၢ်လၢ คสช. န့ၣ် ဒုးအိၣ်ထီၣ်ဝဲဖဲနံၣ် 2557 ဝံသးစူၤမ့ၢ်ဘၣ်, အီၣ်မ့ၢ်နီၤ တနံၣ်မဟိတနံၣ် ဖဲ 22 သီ လါယူၤန့ၣ်လီၤနီၤ, အမံၤဖုၣ်န့ၣ်ကိးဝဲလၢ NCPO, NCPO အကျိၤပှဲၤန့ၣ် ဖးဝဲဒၣ်လၢ National Council for Peace and Order တယာ်တဘၣ်ယဲဘၣ် တၢ်လၢ peace ဖျၢၣ်ဒီးတၢ်မုာ်တၢ်ခုၣ်ခီပညီ တၢ်ပၢၤဃာ်ဝဲဒၣ် တၢ်မုာ်တၢ်ခုၣ်လၢထံပူၤကီၢ်ပူၤန့ၣ်, အဝဲဒၣ်န့ၣ် တၢ်ပၢတၢ်ပြးလၢအကဲထီၣ်သးခါအံၤလၢကီၢ်ကၠီၣ်တဲၣ်ပူၤ လၢ ပကြၢးသ့ၣ်ညါအီၤသ့ၣ်တဖၣ်နီၤ. OK ပမ့ၢ်ကွၢ်က့ၤ တၢ်အလွဲၢ်သၢလွဲၢ်, တၢ်လၢသၢလွဲၢ်အံၤ အလွဲၢ်ဂီၤ, အလွဲၢ်ဂီၤတလွဲၢ်န့ၣ် အခၢၣ်စးမ့ၢ်ဝဲဒၣ်ကီၢ်ခိၣ် ဒီးအခၢၣ်စးမ့ၢ်ဝဲဒၣ်ပဒိၣ်ဖးဒိၣ်လၢပသုးတကပၤဒီးပ business တကပၤပၣ်ဒီဒူၣ်နီၤ, ဒီး ခံဖုတဖုန့ၣ် အလွဲၢ်လါလုာ် အဝဲဒၣ်န့ၣ် ဟံးမူဟံးဒါလၢ ကီၢ်ခိၣ်အခၢၣ်စးတကးဒံးဘၣ် ပဒိၣ်ဖးဒိၣ်လၢတၢ်ပၢတၢ်ပြး တဘျုးကပၤ မ့မ့ၢ်ပှၤလွဲၢ်ဘီ orange တခါအံၤန့ၣ် ဘၣ်တၢ်မၤအီၤနးတစဲးဖိ, တၢ်မၤတံာ်တာ်အကျဲမုၢ်ကျဲဘိ တၢ်ပဲာ်ဝံပဲာ်နါ နီၢ်ခီၣ်တမ့ၢ်အတၢ်ကမၣ်နီတမံၤဘၣ်. တၢ်ကမၣ်ခီၣ်ထံးခီၣ်ဘိပှၤလၢအဟူးထီၣ်တၢ်အမံၤပိၢ်သၣ်တုၤန့ၣ် မ့ၢ်ဝဲဒၣ်တၢ်အလွဲၢ်ဂီၤ, မုၢ်တနံၤကွံာ်ဝဲဒၣ်လၢ အလွဲၢ် orange အတၢ်ကမၣ်အဖီခိၣ် ဟ့ၣ်ဒုးပုၢ် ဟ့ၣ်ဒုးယီၤဝဲ, ကဲထီၣ်က့ၤဝဲပှၤလၢ အဘၣ်တၢ်တဲဆါအီၤဒီးအိၣ်က့ၤ ဘၣ်တၢ်ပတြၢၤဒီးအိၣ်က့ၤလၢ ထံရူၢ်ကီၢ်သဲးလၢကီၢ်ကၠီၣ်တဲၣ်ပူၤန့ၣ်လီၤ. ပကွၢ်က့ၤဆိလၢ orange အတၢ်မၤလၢအလၢထီၣ်ပှဲၤထီၣ်သ့ၣ်တဖၣ်, အဝဲကျဲးစၢးဆီၣ်သနံးဒီးကျဲးစၢးပာ်ဖျါထီၣ် debate ဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ် လၢ ဘျီၣ်ဝါအတၢ်အိၣ်ဖှိၣ်ပူၤ ဒီးကျိၣ်စ့လၢ အကြၢးကဲဘျုးလၢထံကီၢ်ဂီၢ်အအါအါဂီၢ်ဂီၢ်လၢ အိၣ်လၢသုးမုၢ်ဒိၣ်စုပူၤန့ၣ် ဘၣ်တၢ်ဟးက့ၤသူအီၣ်က့ၤအီၤ, သုးမုၢ်ဒိၣ်ပျဲက့ၤဟ့ၣ်လီၤက့ၤလၢ ပဒိၣ်အတၢ်ပၢတၢ်ပြး တပူၤညါ, အနီၢ်ကီၢ်န့ၣ် ပှၤလၢအကဲပဒိၣ်အလွဲၢ်လါလုာ်မ့ၢ်ဂ့ၤ အလွဲၢ်ဂီၤမ့ၢ်ဂ့ၤန့ၣ် Red Army ပကကိးလိာ်ကွဲမၤဒ်န့ၣ်နီၤ, အဝဲသ့ၣ်ဘၣ်စံးဘျုးဒါခီ orange တၢ်လၢ တၢ်ဂဲၤထံရူၢ်ကီၢ်သဲးမ့ၢ်စံးဘျုးလိာ်သးတချုးဘၣ် တၢ်န့ၣ်တဂၤဂၤလၢဂုာ်တဂၤဂၤလၢမၤလီၤ. အခါခါန့ၣ် မ့ၢ်ဝဲဒၣ်ဟီၣ်ကဝီၤတၢ်ဃုထၢခိၣ်နၢ် လၢကီၢ်ဆၣ်ပတီၢ်လၢဒူသဝီထီၣ်တုၤလၢကီၢ်ဆၣ်ကီၢ်ရ့ၣ်, အဃိန့ၣ် တဂၤဂုာ်ခံဂၤဂုာ် ပထိၣ်သတြီၤက့ၤပှၤလၢ အတနုာ်လီၤလၢအနီၢ်ကစၢ်ဘၣ်. Okay, ပကတဲမး ဒ်အံၤနီၤ ပှၤဆှၢတၢ်ခိၣ်နၢ်တဲာ်တဲာ်သုးခိၣ်ဖးဒိၣ်, ပမ့ၢ်ကိးလၢသုးခိၣ်ဖးဒိၣ်မဲၣ်ထး လၢ အကဆှၢတၢ်ဒုး အကဖျဲးတၢ်ဒုးန့ၣ် တၢ်န့ၣ် Red Army အကျါန့ၣ် สีแดง ကိးဝဲ เพื่อไทย နီၤ, အဝဲဒၣ်န့ၣ်မ့ၢ်ဝဲဒၣ် ทักษิณ ชินวัตร, မ့မ့ၢ်လၢအလွဲၢ်လါလုာ်န့ၣ် สีน้ำเงิน န့ၣ် မ့ၢ်ဝဲဒၣ် เนวิน ชิดชอบ အဝဲပျဲဝဲအနုထံ, မ့မ့ၢ်အဂီၤန့ၣ် ပျဲဝဲအဖိမုၣ်, ဒီးအပှၤသ့ၣ်တဖၣ် ပဒိၣ်ဖးဒိၣ်ဒီးဖုမထါ, ပကလဲၤကွၢ်ကဒီးလၢ orange လၢ สีส้ม တကပၤန့ၣ် အဝဲဒၣ် ธนาธร နီၤ, ပှၤလၢအကဲသုးခိၣ်ဖးဒိၣ်အနီၢ်သံး နီၢ်ကီၢ်ကၢ်လီၤတံၢ်လီၤဆဲးန့ၣ်, အဝဲဒၣ်န့ၣ် ပျဲဃီၤဝဲဒၣ် တၢတဘျီ ဖံထါ ခံဘျီတဘျီ, အခါအံၤန့ၣ် အိၣ်တီၢ်က့ၤဝဲမတၤဂၤလီၤနီၤ ထ့ ဒီး Rome ဒီး Paris တဘျုးဂၤ, တဘျုးဂၤဒံး, မ့ၢ်ပှၤလၢအဝဲဒၣ်သ့စံးသ့ကတိၤဒီး မ့ၢ်ပှၤလၢစၢၤသွဲၣ်သီသ့ၣ်တဖၣ်, ပမ့ၢ်ကွၢ်က့ၤန့ၣ် တၢ်ခဲလၢာ်ခဲဆ့န့ၣ် အဘၣ်ဝဲဒၣ်ခဲလၢာ်ခဲဆ့, ဘၣ်ဆၣ်သနာ်က့ ဘၣ်အိၣ်ဒီးတၢ်မၤနၢၤမး ကမ့ၢ်ကဘၣ်တၢ်ပာ်တီပာ်လိၤပာ်ဂၢၢ်ပာ်ကျၢၤအီၤ, တကလုာ်န့ၣ်ကိးဝဲဒၣ်လၢ อนุรักษ์นิยม န့ၣ် communist လီၤနီၤ, ခံခါတခါန့ၣ် အခီပညီလၢ ประชาธิปไตย รอมช. รอมช. န့ၣ် ခီပညီ တဝၢ်မး democracy တဝၢ်, မ့မ့ၢ်လၢ orange တပၤန့ၣ် democracy လၢကဘၣ်ခးထီၣ်ခီၣ်ဆူတၢ်မဲာ်ညါ ခါဆူညါလၢ future အဃိသတးန့ၣ် နၤဂုၤယၤဂုၤဒီး ကဘၣ်ထံးဘၣ်ဒိလီၤဝဲသးလၢတၢ်စံးတၢ်ကတိၤလၢတၢ်ဂုာ်န့ၢ်လိာ်သး အဝဲဒၣ်ထံဖိကီၢ်ဖိအတၢ်ဘၣ်သး ပကိးလၢ คะแนนนิยม အဃိသတးန့ၣ် 2025 အံၤ အဝဲကနီၤလဲၤဝဲဒၣ်ဒီး တၢ်ကကဲထီၣ်သး ကကုၢ်ထီၣ်သးဒ်လဲၣ်, တမံၤဂ့ၤတမံၤဂ့ၤန့ၣ် တၢ်ခဲလၢာ်ခဲဆ့န့ၣ် ဘၣ်ကွၢ်ဝဲဒ်လၢတၢ်ဂံၢ်တၢ်ဘါတၢ်စိတၢ်ကမီၤအိၣ်ခူသူၣ်လၢပကိးမးလၢ คสช. တခါန့ၣ် ဘၣ်မတၤဒ်လဲၣ် အတၢ်သိၣ်တၢ်သီအထံ ထံကီၢ်တၢ်သိၣ်တၢ်သီဒီးတၢ်ဘျၢတဘျုးမံၤလၢကွဲးပာ်ဝဲန့ၣ် ဘၣ်တၢ်သူဒံးအီၤလၢဆၢကတီၢ်ခဲအံၤ တုၤက့ၤနံၣ်အံၤန့ၣ်လီၤ. Okay, အကတၢၢ်တခါ ယအဲၣ်ဒိးပဲာ်ထံနီၤဖးအကတၢၢ်တခါန့ၣ် မ့ၢ်တၢ်ဒ်အံၤလီၤ. ပကကွၢ်က့ၤပှၤသၢဖုအတၢ်ဟူးတၢ်ဂဲၤ အဂီၤ အလါ အလါလုၢ်နီၤ ဒီးအဘီ orange สีส้ม အတၢ်ရဲၣ်တၢ်ကျဲၤအဝဲတဖုပတတဲဘၣ် အဝဲတဖုန့ၣ် အိၣ်ကစီၤဃဲလီၤ. တၢ်မ့ၢ်တဘၣ်ဘၣ်ဒီး အဝဲဟူးထီၣ်ဒီး ရဲၣ်ကျဲၤက့လီၤ ပကတဲမးဒ်န့ၣ်နီၤ. အခါအံၤလီၢ်လၤအိၣ်ဒိၣ်မး ဘၣ်မနုၤလဲၣ် ပဒိၣ်ခါအံၤန့ၣ် အဝဲဒၣ်အဂံၢ်ဘါစၢ်လၢတၢ်ကဟုကယာ်ထံကီၢ် ဒီးတၢ်ကဟုကယာ်က့ၤ ဟီၣ်ခိၣ်ကပံာ်လၢအမ့ၢ်ယိၤကီၢ်သ့ၣ်တဖၣ် အဝဲတမၤဝဲတဲာ်တဲာ်ဖျုးဖျုးဘၣ်. ဘၣ်ဆၣ်သနာ်က့ သုးမုၢ်ဒိၣ်အပှၤလၢအမ့ၢ် คสช. န့ၣ် အဝဲသ့ၣ် အါနၢ်ဘၣ်ဒံး ပှၤအိၣ်ခံဖုဒံးအဃိသတးန့ၣ် ခိးကွၢ်ဒံးဝဲကယီကယီ, ဒီးပှၤလၢအဂဲၤကရံၣ်ခါအံၤ အါကတၢၢ်ဟူးထီၣ် ကဲပှၤရဲၣ်တၢ်ကျဲၤတၢ်ဖံးန့ၣ် ဘၣ်နုာ်လီၤလဲၤလၢကစၢ်ခဲလၢာ်ခဲဆ့န့ၣ် မ့ၢ်ဝဲဒၣ်အလွဲၢ်ဂီၤ, ပှၤလၢအဂဲၤတၢ်တဂၤန့ၣ်မ့ၢ်ဝဲဒၣ် ทักษิณ ชินวัตร နုာ်လီၤဒီး လဲၤကတိၤလီၤတၢ်တလံၤကီၢ်ကၠီၣ်တဲၣ်ပူၤ အိၣ်ဘှံးဝဲတချုးဘၣ် တၢ်တတီၤညါ, မ့ၢ်ဝဲဒၣ်ဒ်သိးလၢအပှၤလၢ အဝဲဒၣ် เพื่อไทย พรรค လၢအဆှၢလီၤဝဲသ့ၣ်တဖၣ်န့ၣ် ကဒိးန့ၢ်တၢ်မၤနၢၤလၢတၢ်လီၢ်ကီၢ်ဆၣ်ကီၢ်ရ့ၣ်သ့ၣ်တဖၣ် ကိးဘ့ၣ်ဒဲးလၢကီၢ်ကၠီၣ်တဲၣ်ပူၤ အဝဲန့ၣ်မ့ၢ်အတၢ်မုၢ်လၢ်န့ၢ်အါကတၢၢ်ဒီးကကဲထီၣ်ဝဲအပှၤလၢ ကဆီထီၣ်ဝဲခါဆူညါပဒိၣ် ထဲတဖုလီၤ. တအဲၣ်ဒိးမၤဝဲအါဖုဘၣ်. မ့မ့ၢ်လၢအလွဲၢ်လါကဒီး အတၢ်ရဲၣ်တၢ်ကျဲၤန့ၣ်လၢတၢ်ခူသူၣ် ရဲၣ်ကျဲၤဝဲဒီးယူၤထီၣ်ထီ စီၤပၤ မးမးက့လီၤ လၢအတၢ်လီၢ်တၢ်ကျဲလၢ ကီၢ်ရ့ၣ်ဘူရံရၣ် အဝဲန့ၣ်မ့ၢ် နေဝင်း လၢအမ့ၢ်ဝဲဒၣ်ပီးလိထူ လၢအမံၤဒိၣ်လၢကီၢ်ကၠီၣ်တဲၣ်ပူၤ အကစၢ်တဂၤ အသရၣ်ဖးဒိၣ်တဂၤနီၤ. အဝဲဒၣ်ပှၤလၢအဂဲၤတၢ်လၢအလီၢ်လဲၤဆ့ၣ်နီၤ လီၢ်ဆ့ၣ်နီၤလၢအလုၢ်ဒိၣ်ပှ့ၤဒိၣ်ဒီး အအိၣ်ဒီးကၠိကမီၤန့ၣ် မ့ၢ်ဝဲဒၣ်အနုထံ ဒီးအပှၤသ့ၣ်တဖၣ်တဘျုးဂၤန့ၣ်လီၤ. တနုာ်လီၤလၢကစၢ်ဘၣ်. ပှၤလွဲၢ်သၢလွဲၢ်တလဲ အတၢ်ဟူးတၢ်ဂဲၤ ထနထီ အဝဲမၤထီၣ်ဝဲဒၣ် ခါဆူညါ ခီၣ်ခါဆူညါ ဆူတၢ်လဲၤထီၣ်လဲၤထီအဂီၢ်, အဃိသတးန့ၣ် အကစၢ်နာ်က့ အိၣ်ဒီးတၢ်ရဲၣ်တၢ်ကျဲၤတၢ်ဟ့ၣ်ကူၣ်ဟ့ၣ်ဖး, ဒီးပာ်လုၢ်ပာ်ပှ့ၤဝဲပှၤလၢအလဲၤမၤခဲးတၢ်လၢအဖးတံၢ်အဂီၢ်သ့ၣ်တဖၣ်, ဒ်သိးလၢအပူၤကွံာ်ဖံခါမ့ၢ်ဂ့ၤ ဒီး ခုချီၣ်မ့ၢ်ဂ့ၤ ဒီးခါအံၤန့ၣ် အိၣ်ဝဲဒၣ် Tank Rome ဒီး สหัสวรรษ မ့ၢ်ဂ့ၤ ဒီး ပတဲယလဲၣ် Paris ပာ်တဒူၣ်န့ၣ် ပှၤကူၣ်ဘၣ်ကူၣ်သ့လဲၤလဲၤလီၤ အဒီဒူၣ်ဒံး တဘျုးဂၤဒံး, အဃိသတးန့ၣ် တၢ်ဖံးတၢ်မၤန့ၣ် ကွၢ်လီၤဝဲဒၣ်အသး democracy ခါထီၣ်ခီၣ်ခါဆူညါ အတၢ်ဟူးတၢ်ဂဲၤတဒ်သိးဘၣ်, ဒီးတဝၢ် democracy တၢ်ဟူးတၢ်ဂဲၤတဒ်သိးဘၣ်, မ့မ့ၢ် communist တၢ်ဟူးတၢ်ဂဲၤတဒ်သိးစ့ၢ်ကီးဘၣ်န့ၣ်လီၤ. တၢ်လၢအကကုာ်ထီၣ်သးခါဆူညါ, ဘၣ်ဆၣ်သနာ်က့ ပှၤခံဖု နီၤ လၢအမ့ၢ်ဝဲဒၣ် ပကတဲယလဲၣ်နီၤ People's ဒီး ภูมิใจไทย န့ၣ် အဝဲအိၣ်ကတီၤသးခါအံၤန့ၣ်လၢ ခါဆူညါတၢ်ဃုထၢတဘျီကဒီး ပကတဲမး ခံနံၣ်ဆူအမဲာ်ညါ အတၢ်ဃုထၢတဘျီကဒီးန့ၣ် အဝဲဒၣ်ကဖီၣ်လီၤစုက form ထီၣ်ပဒိၣ်ဒီးပှၤကါဃၢၤသ့ခဲလၢာ်န့ၣ်လီၤ. ဘၣ်ဆၣ်သနာ်က့လၢအဂီၤတကပၤ လၢ เพื่อไทย တကပၤန့ၣ် ကျဲးစၢးဝဲဒ်သိးလၢကဂဲၤဆၢထၢၣ်ဒၣ်ဝဲလၢတဖးတံၢ်တမၤပှၤကါဃၢၤဘၣ်, ဒီးကစံၣ်ညီၣ်ဆၢတဲာ်ဒၣ်အဝဲသ့ၣ်တဖၣ်ဒ် အတၢ်ဘၣ်သးဒီး ပတဲဒ်လဲၣ် ဒ်အတၢ်ပာ်လီၤသိး ကဘၣ်လဲၤဝဲဒ်သိးသိး, ယကဲသရၣ်ဒီး ယရဲၣ်လီၤကျဲၤလီၤ နဘၣ်လဲၤပီၣ်ယခံ, ခါခါအံၤန့ၣ် အဝဲတဖုထီဒါ အတန့ၢ်ဘၣ်မၤလီၤတဲာ်ကွံာ် project ဖးဒိၣ်ဖးဒိၣ်တဘျုးခါလံ, အဃိသတးန့ၣ် ပှၤခိၣ်လၢအမ့ၢ်အဂီၤတကပၤလၢ เพื่อไทย တကပၤန့ၣ် အဝဲဒၣ်ကျဲးစၢး ဒ်သိးလၢ ကအိၣ်ဒၣ်ဝဲထဲတဖုလၢကီၢ်ကၠီၣ်တဲၣ်ပူၤလၢကပၢပြးတၢ်ဒီး ကန့ၢ်ဒၣ်ဝဲလီၢ်ဆ့ၣ်နီၤလၢ ဘျီၣ် ပကတဲမး စီၤစီၤ member သ့ၣ်တဖၣ်န့ၣ် အါကတၢၢ်လၢပှၤဂၤအကျါမးန့ၣ် အဝဲဆီထီၣ်ပဒိၣ်ကသ့န့ၣ်လီၤ. သနာ်က့သ့ၣ်ဂ့ၤ Orange အလွဲၢ်န့ၣ် နာ်ဝဲစ့ၢ်ကီးလၢတၢ်ဃုထၢ ခံနံၣ်ဆူအမဲာ်ညါန့ၣ် အဝဲကမ့ၢ်ပှၤလၢအမၤနၢၤတၢ်အါနီၢ်မ့ၢ်ဒံးအပူၤကွံာ်ဒံး, သနာ်က့ကဲထီၣ်သးသ့ထဲလဲၣ်တသ့ထဲလဲၣ် ဖးဒိၣ်သၢဖှဲးလၢအပြၢလိာ်သး, ပဘၣ်ကွၢ်ဒံးခါဆူညါန့ၣ်လီၤ. ဖဲတၢ်ဘၢၣ်စၢၤဖဲအံၤန့ၣ် ကအိၣ်ဒီးတၢ် debate တၢ်ဂ့ၢ်ဘၣ်ဃးလၢ တၢ်တနာ်န့ၢ်လၢကီၢ်ခိၣ်တဂၤဘၣ်, တၢ်တနာ်န့ၢ်လၢကီၢ်ခိၣ်တဂၤဘၣ်ဒီး ကျဲးစၢးဘၣ်တၢ်မၤတံာ်တာ်ဝဲသ့ၣ် နီၢ်ကီၢ်ကၢ်န့ၣ် ပှၤကဲကီၢ်ခိၣ်ကိးဂၤဒဲး Prime Minister ကိးဂၤဒဲး ကဘၣ်တၢ်ကတိၤအဂ့ၢ်လၢဘျီၣ်ဝါကရူၢ်ပူၤ, ဘျီၣ်ဝါတၢ်အိၣ်ဖှိၣ်ဖးဒိၣ်ပူၤ တနံၣ်န့ၣ်တဘျီဧါ, ခံနံၣ်တဘျီဧါ, အဝဲန့ၣ် ကၠီၣ်တဲၣ်ကိးဝဲဒၣ်လၢ อภิปรายไม่ไว้วางใจ นายกรัฐมนตรี ဒီးรัฐมนตรี แต่ละกระทรวง รายบุคคล န့ၣ် မတၤဒ်လဲၣ် ပတဲတဘၣ်ဘၣ် အိၣ်တဘျုးမံၤညါနီၤ. အဃိန့ၣ်နီၤ တၢ်တလါညါအံၤ ပကထံၣ်ဘၣ်ဝဲဒၣ် တချုးတုၤလါလၢာ်ဘၣ် ပကထံၣ်ဘၣ်တၢ်ဂ့ၢ်တၢ်ကျိၤလၢတီၣ်ထီၣ်သးသ့ၣ်တဖၣ်လၢ အက debate ဝဲဒၣ်ကီၢ်ခိၣ်ဖဲထီထါအဂ့ၢ်, ဘၣ်မနုၤလဲၣ် ပကွၢ်ဖျါ လီၤတံၢ်လီၤဆဲး ဒ်သိးလၢအဝဲဒၣ်န့ၣ် အတကတီၢ်သးလၢကအဲၣ်ဒိးဟဲကဲဝဲတထံၣ်ဃီဘၣ် ခီဖျိလၢတၢ်အရ့ဒိၣ်အဃိ အဝဲဘၣ်မၤပှဲၤန့ၢ်ဝဲအပၢ်တၢ်ပညိၣ်တီပာ် နီၢ်ကီၢ်ပှၤလၢအမ့ၢ်ကြၢးတဲာ်တဲာ်လၢအကပြၢလိာ်သးခါခါအံၤန့ၣ် ကဘၣ်မ့ၢ်ဝဲဒၣ်လၢအလွဲလါအခၢၣ်စးတဂၤန့ၣ် တၢ်ဒိၣ်တုာ်ခိၣ်ပှဲၤဒီးအိၣ်ဝဲ တၢ်လဲၤခီဖျိဒီးအိၣ်ဝဲတဘျုးကပၤ ဒီး ဘၣ်ဃးလၢကျိၣ်စ့တၢ်ကဲဒိၣ်ကဲထီဒီး အတလီၤဆီလိာ်သးဘၣ် အဒ်သိးသိးလီၤ. အလွဲဘီသနာ်က့သ့ၣ်ဂ့ၤ ပှၤတထ့ဖးဒိၣ်လဲၤလဲၤက့လီၤ ပှၤလၢအလၢထီၣ်ပှဲၤထီၣ်လၢ မုၢ်ကျိၤဝဲၤကွာ်ဒီး ပှၤလၢအကျိၣ်အိၣ်စ့အိၣ်လဲၤလဲၤက့လီၤ အဃိသတးန့ၣ် အဝဲဟ့ၣ်လီၤသးလၢကဟဲကဲထီၣ်ဝဲဒၣ်ထံကီၢ်ခိၣ်နၢ် ဒီးမၤဝဲလံ မၤဝဲကလဲၤတမီၣ်လဲၤဒီး တနံၣ်သၢဘျီန့ၣ် ဘၣ်တၢ်မၤကွၢ်အဝဲသ့ၣ် တနံၣ်လွံၢ်ဘျီ, တနံၣ်လွံၢ်ဘျီဝံသးစူၤနီၤ ไตรมาส တနံၣ်န့ၣ်အိၣ် four ไตรมาส အဃိသတးန့ၣ် တနံၣ်လွံၢ်ဘျီန့ၣ် မတၤတဂၤမၤကွၢ်လဲၣ် University လၢအမၤဖိသ့ၣ်တဖၣ်လီၤဆီ ဒီးတၢ်ကစီၣ်သန့သ့ၣ်တဖၣ် အဝဲဒၣ်ပာ်ဖျါထီၣ်ဝဲဒၣ် အဝဲမ့ၢ်ထံကီၢ်လၢ အမ့ၢ်ဝဲ democracy လၢအိၣ်ဒီးလိၣ်ဒီးပာ် တၢ်အလိၣ်ဒုး အလိၣ်က့ၤလၢပှၤပၢထံအီၣ်ကီၢ်ဒီး ထံဖိကီၢ်ဖိအတၢ်အိးထီၣ်အသးအခိၣ်နူာ်သ့ၣ်တဖၣ်လၢ ကပိာ်ထွဲဝဲခါထီၣ်ကီၢ်န့ၢ်တမီၣ်လဲၤတမီၣ်လဲၤ လိၣ်က့ၤလၢထံကီၢ်တဘ့ၣ်ဒီးတဘ့ၣ်န့ၣ်လီၤ. ယကတဲမၤပှဲၤအံၤလီၤ ဒီပုၢ်ဝဲၢ်နီၤ, အဝဲမ့ၢ်တၢ်ဟဲပဲာ်ထံနီၤဖးဒီးဒုးသ့ၣ်ညါနၢ်ပၢၢ် ယဒီပုၢ်ဝဲၢ်ကညီဖိသ့ၣ်တဖၣ်လၢကွၢ်ယတၢ်ကစီၣ်ဒီးတၢ်ပဲာ်ထံနီၤဖး ဒ်သိးကနၢ်ပၢၢ်ဝဲကီၢ်ကၠီၣ်တဲၣ် အတၢ်ပၢတၢ်ပြးတၢ်အိၣ်သးခါအံၤနီၤ, တၢ်ဒိၣ်စိဒိၣ်ကမီၤမ့ၢ်တၢ်မနုၤဒ်လဲၣ်ဒီး ပှၤပၢထံအီၣ်ကီၢ် အတၢ်ပညိၣ်တီပာ်မ့ၢ်တၢ်မတၤဒ်လဲၣ်န့ၣ်လီၤ. အိၣ်ဆူၣ်အိၣ်ချ့လဲၤထီၣ်လဲၤထီပူၤဒုၣ်ပူၤဒါ ဆူတၢ်မၤနၢၤအဖီတၢၢ်, ဆၢဂ့ၤသုလၢသးဒီဖျၢၣ်ညါပှဲၤဒီးတၢ်ယူးယီၣ်ပာ်ကဲအတၢ်ဘျုး.